วัสดีครับ ตอนนี้ အိၣ်မူဆိပၢၤနီၤ မုၢ်ဂၤဖါတံၢ် ตอนนี้ ပဘริษัท ကဲ บริษัท เอเลติก နီၤ เมล็ดพันธุ์ M8 4x4 ตอนนี้ မုၢ်ဆၢခုလၢပကလဲၤကွၢ်ဘၣ် ဖံဝါစၣ် အဘုခ့စၢ်ချံလၢအစူၢ်လီၤဝဲ 4x4 ခဲနီၤ လၢ မဲမုကျိ အတလီၢ်အိၣ်လၢမဲမုကျိကီၢ်ထံး ตำบลแม่นาจร อำเภอแม่แจ่ม နီၤ တနံၤညါအံၤ ပကလဲၤတဲဘၣ်ဃးနၤဒီးဒ်သိးလၢဘုခ့စၢ် ပတၢ်ခးယါထူၣ်န့ၣ် အကကဲဒ်သိးလၢ အဂံၢ်န့ၣ် အမၤသးဒ်လီၤအံၤ အဂံၢ်န့ၣ် အဂံၢ်ဖးဒိၣ် အထူၣ်န့ၣ်ဆိ အတဃံညီညီဘၣ် ဘၣ်ဃးလၢအလၢ် ဘၣ်ဃးလၢအဒၢးခါန့ၣ်န့ၣ် အကိၣ် အကဲ အဒၢးန့ၣ် အလၢ်န့ၣ် ကးဘၢလီၤသး အဒၢးန့ၣ်ဖးဒိၣ်က့ၤ ပကကဲနၤဒူညါနီၤ နကွၢ်လၢအချံ အသးချံနီၤ နကွၢ်လၢအသးချံ ဂီၤအူလၢ ဘၣ်ဃးလၢအချံန့ၣ် အိၣ်ပှဲၤထဲလီၤ အိၣ် 16 ထဲနီၤ 16 ထဲန့ၣ် အဂ့ၤမုၢ်နီၤလီၤ ဘၣ်ဃးလၢအထူၣ် အလူၢ်အလၢ်န့ၣ် တလိၣ်လၢနဘၣ်သးအုးလၢအဃံဘၣ် အထူၣ်ဒိၣ် အဘိဒိၣ် တလိၣ်လၢဘၣ်သးအုးလၢအဃၣ်အိၣ်ဘၣ် အဃၣ်အိၣ်န့ၣ် အိၣ်က့ အတမ့ၢ်တအိၣ်ဘၣ် အိၣ်ဒိၣ်ဆံးက့နီၤ တနံၤလဲၤကွၢ်ဆူလၢဖံဝါစၣ်တၢ်လီၢ်ဒီး အကစၢ်ပ ဖံဝါစၣ် มาพอดีเลยครับ พี่วาสันครับ ขอความรู้สึกที่ว่าปลูก M8 4x4 นะครับผม ของบริษัท เอเลติก นี่เป็นยังไงบ้างครับพี่ ตอนแรกๆ ปลูกนี่ออกดี แตกหน่อออกดี แนะนำให้ปลูกเม็ด เม็ด 2 2 2 เม็ด 2 เม็ด อันก็ง่ายๆ 2 2 1 1 2 2 2 สลับไปสลับมา อันนี้ปีหน้านี่พี่วสันต์นี่อยากใช้ต่อหรือว่าอยากปลูกต่อไหมครับพี่ หรือว่าจะดับเบิลนะครับพี่ สนใจอยู่ สนใจ ปีหน้าสนใจจะเอาอยู่ จะเอาอยู่ครับ อันนี้ถ้าใครสนใจนะครับ ร้านจำหน่ายจะอยู่ที่ ร้านค้าจำหน่าย ตัวแทนจำหน่ายอยู่ที่ร้านแม่จรนะครับ ครับ ครับผม อันนี้พี่สามารถไปเลือกซื้อได้ที่ร้านแม่จรนะครับเนาะ ไม่ต้องไปไกลครับผม อันนี้ ปีหน้าจะเป็นราคาเท่าไหร่ครับ ปีหน้านี่ราคาอยู่ที่ 1,600 ครับผม ราคานี่ถูกครับผม ครับ 4x4 4x4 ครับผม โอเค ความรู้สึกประทับใจนี่คือสุดยอดนะพี่เนาะ ครับ สุดยอด สุดยอด ถ้าเป็นหน่อนะครับ မ့ၢ်တဲလၢကဲအချံန့ၣ် အချံကထ့အံၤနီၤ အချံန့ၣ်ထ့အံၤ မ့ၢ်တဲလၢအိၣ် 10 န့ၣ် အထဲအီၤန့ၣ် အိၣ် 16 ကျိ မ့ၢ်ထဲခါအံၤနီၤ အိၣ် 16 ကျိ အကဲ အကတၢၢ်တဖၣ်န့ၣ် အကဲဖးလၢအပၢၢ်စီန့ၣ် တခါအံၤန့ၣ် ပညီတကန့ၣ် မ့ၢ်တဲဒီး ပမ့ၢ်တဲလၢ ပကစနၢ်စနူၤလၢ ပကပညီလီၤတၢ်ချံန့ၣ်ညါနီၤ မ့ၢ်အမုၢ်ဂၤဖါတံၢ် အကဲ สนใจ ဒီး တၢ်ချံန့ၣ် အဆါဝဲလၢပကနၢ်ကၠီန့ၣ် နၢ်ကၠီန့ၣ်အိၣ်ဂီၢ်လီၤ နၢ်ကၠီဖဲအဆါအီၤ ပှံၢ်ဆါအီၤ ကတၢၢ်ကစံၣ်န့ၣ် အဆါဝဲအိၣ်ဂီၢ်လီၤန့ၣ် အန့ၣ်တနံၤညါဒီး တဘျုးလီၤနီၤ မုၢ်ဂၤဖါတံၢ်နီၤ ครับ สวัสดีครับ สวัสดีครับ